ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီးကထိဘၢၣ် 23 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤ ကတဲဘၣ်တၢ်ကစီၣ်လၢ ဝ့ၢ်တကူၣ်နီၤ ဖဲမိၢ်ဘံၣ်ကဘီယူၤပျီ ကဘီယူၤသန့န့ၣ်နီၤ ဘၣ်တၢ်လဲၤခးအီၤဒီး ရှော့တိုက်ဒုံး လၢမ့ၢ်ဝဲဒၣ် 107 မမ မနီၤ တၢ်ဘၣ်ဝဲဒၣ် ဖဲန့ၣ်အိၣ်ဝဲဒၣ်တၢ်ဟူးတၢ်ဂဲၤ တၢ်ကစီၣ်ပာ်ဖျါနီၤ. ဖဲဝ့ၢ်တကူၣ်ကီၢ်ဒိၣ်နီၤ ဖဲမိၢ်ဘံၣ်ကီၢ်ဆၣ်အကိဖဲမိၢ်ဘံၣ် ဒုၣ်ဒါသုးမီၤစိရိၤအသုးကဘီယူၤပျီန့ၣ် ဖဲမဟါမုၢ်ဟါလီၤ မုၢ်ဟါလီၤခီ အဆၢကတီၢ် တၢ်လဲၤခးဝဲဒီး ရှော့တိုက်ဒုံး လၢ 107 မမ ယဲၢ်ဖျၢၣ်နီၤ. တၢ်ခးဝဲဝံၤအလီၢ်ခံ ဒုၣ်ဒါသုးမီၤ တၢ်ခးဝဲဒီး ဒုၣ်ဒါသုးမီၤစိရိၤ လၢအပာ်ဃာ်ဝဲဒၣ်ကဘီယူၤအတၢ်လီၢ်မနီၤ ခီပညီ bunker hangar ဒီး hangar လၢကဘီယူၤလၢအပာ်ဃာ်ဝဲဒၣ်အတၢ်လီၢ်အ ဂိုဒေါင် မနီၤ ပတဲနီၤ တၢ်ဘၣ်ဝဲဒၣ်ဖဲန့ၣ်အဃိဒီး သ့ၣ်ညါဘၣ်လၢဂံၢ်ဟီၣ်ထံးတၢ်ကစီၣ်အအိၣ်န့ၣ်လီၤနီၤ. ဖဲလါအီးကထိဘၢၣ် 20 သီ ဖဲမုၢ်ဟါလီၤ မုၢ်ဟါလီၤမုၢ်နၤခီလံနီၤ 9 နၣ်ရံၣ်အဆၢကတီၢ် တၢ်လဲၤနုာ်ခးဝဲဒၣ် ဒုၣ်ဒါသုးမီၤစိရိၤ မိၢ်ဘံၣ်သုး အဝဲဒၣ်ကဘီယူၤပျီန့ၣ်ဒီး ရှော့တိုက်ဒုံး န့ၣ် လီၤတဲာ်ဖဲန့ၣ် တၢ်ပိၢ်ဖးထီၣ်ဝဲဒၣ် သၢဖျၢၣ်နီၤ ပနၢ်ဟူဝဲတၢ်သီၣ်ထီၣ်န့ၣ်သၢဖျၢၣ်နီၤ. ကန့ၣ်အဃိ ဖဲမ့ၢ်ကလၤဒိၣ်ဒီးမိၢ်ဘံၣ်ဒီးဝ့ၢ်တကူၣ်အကျဲ ကျဲလဲၤနုာ်ဟးထီၣ်က့ၤသ့ၣ်တဖၣ်န့ၣ်နီၤ ဒုၣ်ဒါသုးမီၤစိရိၤန့ၣ် ပံးတံၢ်ဃာ်ဝဲဒၣ်ဒီး သုးမံသဘှါတၢ် အိၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤနီၤ. တၢ်ကလဲၤခးဝဲဒၣ် ရှော့တိုက်ဒုံး န့ၣ် ဘၣ်ဝဲဒၣ်မတဲဖဲပှၤပာ်ဃာ်ဝဲဒၣ်ကဘီယူၤအလီၢ်အကျဲမနီၤ ပာ်ဃာ်တၢ်လီၢ်ကျဲကိးလၢ hangar နီၤ အတၢ်သူၣ်ထီၣ်တဖျၢၣ်န့ၣ် ဘၣ်ဝဲတီတီန့ၣ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. လၢသ့ၣ်ညါဘၣ်ဂ့ၤလၢဝဲဒၣ် ဒုၣ်ဒါသုးမီၤစိရိၤ အကလံၤသုးတပၤမနီၤ တဲဝဲတၢ်ဘၣ်ဝဲဒၣ် hangar တဖျၢၣ်လီၤနီၤ. တၢ်ဘၣ်ဝဲဒၣ်တၢ်လီၢ် hangar ဝဲန့ၣ်နီၤ အဝဲဒၣ်ကဘီယူၤဃီမ့ၢ်အိၣ်ဧါတအိၣ်ဧါသ့ၣ်ညါဘၣ်နီၤ. ဘၣ်ဒီးကဘီယူၤဃီန့ၣ် မ့ၢ်အပာ်ဃာ်ဖဲန့ၣ် တပာ်ဃာ်ဝဲတသ့ၣ်ညါလီၤတံၢ်ဘၣ်နီၤ. ဒီးဘၣ်ဒီး မ့ၢ်ကဘၣ်ဝဲကဘီယူၤတဘၣ်ဘၣ်ဃီဒီး တသ့ၣ်ညါလီၤတံၢ်ဝဲဒံးဘၣ်နီၤ. တၢ်လီၢ်တတီၤဃီန့ၣ် အါတက့ၢ်န့ၣ် တၢ်ပာ်ဃာ်ဝဲဒၣ်ကဘီယူၤမနီၤ အပာ်ဃာ်ဝဲကဘီယူၤဒုးသုးသ့ၣ်တဖၣ်နီၤ တိုက်လေယာဉ် မနီၤ အဒၣ် jet fighter သ့ၣ်တဖၣ် အညီနုၢ်ပာ်ဃာ်ဖဲန့ၣ်တဲ အတၢ်လီၢ်တခါန့ၣ်မနီၤ ဂိုဒေါင် တခါအပူၤန့ၣ်နီၤ သ့ၣ်ညါဘၣ်န့ၣ်လီၤနီၤ. မ့ၢ်ပှၤလဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤတဖၣ်န့ၣ် မ့ၢ်ဝဲဒၣ်လၢ USO မနီၤ USO လၢသုးကရၢလၢအိၣ်လၢမိၢ်ဘံၣ် ဖဲလၢဝ့ၢ်ပူၤမနီၤ ပူၤကွံာ်လၢဝ့ၢ်ပူၤန့ၣ် လဲၤခးဝဲဒၣ်ဒီးမိၢ်ဘံၣ် အဝဲဒၣ်ဒုၣ်ဒါသုးမီၤစိရိၤကဘီယူၤသုးတၢ်လီၢ်ဒီး 107 မမနီၤ 107 မမ ခးဝဲဝံၤတဘျီ ဒုၣ်ဒါသုးမီၤ ခီဖျိလၢဒၣ် လဲၤခးဝဲဒၣ်ဒီး 107 မမအံၤန့ၣ် ခီဖျိလၢဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဟဲထီၣ်ခးဝဲဒၣ်ပဝဲဒၣ်ကလုာ်ဒူၣ်သ့ၣ်တဖၣ်ဒီး ကဘီယူၤအိၣ်အါအါဂီၢ်န့ၣ် ခဲအံၤန့ၣ် ဘၣ်လၢတၢ်လဲၤခးဆၢ တၢ်မၤလဲၤခီၣ်ဆၢက့ၤအီၤဝဲဒၣ်န့ၣ်နီၤ ဘၣ်တၢ်လဲၤနုာ်ခးအီၤန့ၣ် ထုးထီၣ်လီၤဝဲတၢ်ကစီၣ်န့ၣ်လီၤနီၤ. ထုးထီၣ်တၢ်ကစီၣ်မ့ၢ်လၢ USO မနီၤ USO န့ၣ် ကိးဝဲဒၣ်ထီၣ်ခီန့ၣ် Urban Special Operation နီၤ မ့ၢ်န့ၣ်နီၤ အဝဲဒၣ်အသုးကရၢတဖုန့ၣ်နီၤ တကးဒံးဘၣ် ဘၣ်ဃးလၢ USO သုးတဖုအံၤနီၤ မ့ၢ်ဘၣ်ဃးလၢဒုၣ်ဒါသုးမီၤစိရိၤအမုၢ်ကျိၤဝဲၤကွာ် အတၢ်လီၢ်တၢ်ကျဲသ့ၣ်တဖၣ်တကးဒံးဘၣ်နီၤ ပှၤလၢအဘၣ်ဃးမၤသကိးတၢ်ဒုၣ်ဒါသုးမီၤစိရိၤတၢ်ဘၣ်ဃးသ့ၣ်တဖၣ်မနီၤ အဝဲန့ၣ်ကပာ်ဝဲဒီးအဝဲဒၣ် စစ်ရေးပစ်မှတ် နီၤ ခီလၢ ဘၣ်ဃးလၢသုးအတၢ်ပနီၣ်လီၤမနီၤ သုးတၢ်ခးတၢ်ပနီၣ်အဃိန့ၣ် ခါခါအံၤမၤတၢ်ထီၣ်ဒုးဝဲန့ၣ်နီၤ ကမၤဝဲဒၣ် ဒိၣ်ဒိၣ်မုၢ်အိၣ်ဝဲစ့ၢ်ကီးန့ၣ် ထုးထီၣ်လီၤဝဲတၢ်ကစီၣ်န့ၣ်လီၤနီၤ. မ့ၢ်လၢ USO ထုးထီၣ်လီၤဝဲတၢ်ကစီၣ်အံၤန့ၣ် လဲၤခးဝဲဒၣ်ဒုၣ်ဒါသုးမီၤစိရိၤကဘီယူၤ တန့ၢ်မနီၤ ဒီးအဝဲဒၣ် 107 မမ တဲဝဲဒၣ်တၢ်ဘၣ်ဒံးဘၣ်န့ၣ် ဘၣ်ကဘီယူၤဘၣ်တဘၣ်န့ၣ် သ့ၣ်ညါလီၤတံၢ်စ့ၢ်ဘၣ်နီၤ တၢ်ကစီၣ်ပာ်ဖျါတခါနီၤ. ဒီးယကတဲဝဲဒၣ်တၢ်ကစီၣ်တဘိဒီးလၢ တၢ်တခါအံၤမ့ၢ်ဝဲလၢမကွ့နီၤ ဒီးမကွ့ကီၢ်ဒိၣ်နီၤ PDF ဖိသ့ၣ်တဖၣ်န့ၣ်နီၤ NUG မနီၤ NUG ဖိသ့ၣ်တဖၣ်လၢအဝဲဒၣ် ပၢပြးန့ၢ်ဝဲလီၢ်ကဝီၤမး ခီပညီလၢဒိၣ်စိန့ၢ်လီၢ်ကဝီၤသ့ၣ်တဖၣ်တၢ်လီၢ်ဟီၣ်ကဝီၤကိးပူၤန့ၣ်နီၤ မၤဝဲဒၣ်သုးတၢ်မၤလိနီၤ ထီၣ်ဟ့ၣ်ထီၣ်ဝဲဒၣ်ပှၤသုးတၢ်မၤလိဒီး စံၣ်လီၤဝဲဒၣ်သုးတၢ်မၤလိအမူးဒီး အဝဲဟ့ၣ်လီၤဝဲဒၣ်တၢ်စုကဝဲၤ တၢ်ကစီၣ်ပာ်ဖျါနီၤ. တဲဝဲတၢ်လီၢ်ဟီၣ်ကဝီၤဖဲန့ၣ် အဝဲဒၣ် ပှၤထီၣ်ဝဲဒၣ်သုးတၢ်မၤလိန့ၣ် န့ၣ်အိၣ်ဝဲဒၣ်နွံဝီပှဲၤထီၣ်လံနီၤ. နွံဝီပှဲၤထီၣ်ကျါန့ၣ် အသိၣ်လိဝဲဒၣ်ပှၤသုးဖိ အဝဲသ့ၣ် PDF ဖိသ့ၣ်တဖၣ်န့ၣ် ဖျိထီၣ်ဝဲပှၤ 800 ဘျဲၣ်နီၤ. ဒီးအသုးရ့ၣ်န့ၣ် ဖှဲးစံးထီၣ်ဝဲအိၣ်ဒၣ် 29 ရ့ၣ်ညါနီၤ. အသုးရ့ၣ် 29 ရ့ၣ်ညါ ပှၤဖှဲးစံး 29 ရ့ၣ်မနီၤ အသုးခီဒီး ကအါမ့ၢ်န့ၣ်ဒ်ယါနီၤ. တၢ်ပှၤထီၣ်တၢ်မၤလိခဲအံၤနီၤ အိၣ်ဒၣ်အဂၤ 800 မနီၤ. ပှၤ 800 အိၣ်ဒီး သုးရ့ၣ် 29 ရ့ၣ်ညါန့ၣ် မ့ၢ်လၢ 800 ကအိၣ်လၢ 8 ရ့ၣ်ညါနီၤ. 8 ရ့ၣ်န့ၣ် ဆံးပာ်ပှၤနီၤ. တဲဝဲမကွ့ကီၢ်ဒိၣ်နီၤ ဖဲဒုၣ်ဒါ PDF ဖိသ့ၣ်တဖၣ်ပၢပြးန့ၢ်ဝဲလီၢ်ကဝီၤမး လၢဒိၣ်စိန့ၢ်ဝဲလီၢ်ကဝီၤန့ၣ် ဖဲလါ အိၣ်ဝဲလါ October 19 သီန့ၣ်ဝဲဒၣ် PDF ဖိသ့ၣ်တဖၣ်မၤဝဲဒၣ် တၢ်သုးတၢ်မၤလိကံၣ်လီၤအမူးဒီးနီၤ ဟ့ၣ်လီၤဝဲဒၣ် ထီထီၣ်န့ၢ်ဝဲဒၣ်စုကဝဲၤနီၤ လၢန့ၣ်တၢ်စဲးထီထီၣ်န့ၢ်ဝဲဒၣ် PDF ဖိသ့ၣ်တဖၣ်အဝဲဒၣ်တၢ်စုကဝဲၤအိၣ်ဒၣ်န့ၣ်နီၤ မ့ၢ်ဝဲဒၣ်လၢ NUG ပဒိၣ်မး အမျိုးသားညီညွတ်ရေးအစိုးရနီၤ ဒီကလုာ်တၢ်ဃူတၢ်ဖိးအပဒိၣ် မ့ၢ်ဝဲဒၣ်လၢ အဝဲဒၣ်တၢ်ဒီသဒၢ ပှၤဘၣ်မူဘၣ်ဒါအလီၢ်ကဝီၤဖဲန့ၣ် စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ပဝဲဒၣ်သုးနီၣ်ဂံၢ် 1 နီၤ အမှတ် 1 စစ်ဒေသ သုးလီၢ်ကဝီၤနီၣ်ဂံၢ် 1 နီၤ ဖဲမကွ့ကီၢ်ဒိၣ်အဝဲဒၣ်သ့ၣ်တဖၣ်န့ၣ် မၤဝဲဒၣ်သုးတၢ်သိၣ်လိအံၤ ပှဲၤထီၣ်ဝဲဒၣ် နွံဝီတဝီလံနီၤ. ကန့ၣ်ဃုဖဲအတၢ်စံၣ်လီၤကၠိနွံဝီတဝီအံၤန့ၣ် အဝဲဒၣ် တထီထီၣ်န့ၢ်ဝဲဒၣ်တၢ်စုကဝဲၤဒီး ဟ့ၣ်လီၤဝဲဒၣ်တၢ်စုကဝဲၤ အိၣ်ဝဲဒၣ်နီၤ ပာ်လီၤဝဲဒၣ်အတၢ်စုကဝဲၤန့ၣ် ပာ်ဖျါထီၣ်ဝဲယဲမးနီၤ. တၢ်စုကဝဲၤလၢပာ်ဖျါန့ၣ် အိၣ်ဝဲဒၣ်ကျိန့ၣ် အခိၣ် 40 မးနီၤ. အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲမကွ့ကီၢ်ဒိၣ် လီၢ်ကဝီၤကိးပူၤန့ၣ် ဒုၣ်ဒါသုးမီၤစိရိၤဒီးမတၤ PDF ဖိသ့ၣ်တဖၣ်ထီၣ်ဟူးထီၣ်ဂဲၤန့ၣ် အိၣ်ဝဲဒၣ် ခဲအံၤခဲအံၤဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤနီၤ. ကန့ၣ်အဃိန့ၣ် PDF သ့ၣ်တဖၣ်န့ၣ် ဖှဲးစံၣ်ထီၣ်ဝဲဒၣ်တဲအသုးကရၢန့ၣ် အိၣ်ဝဲဒၣ် အတၢ်အသုးရ့ၣ်န့ၣ် အိၣ်ဝဲဒၣ် 29 ရ့ၣ်နီၤ. အိၣ်ဝဲဒၣ်လံဒီးဖဲ မကွ့ ကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီးတဲပှၤဘၣ်မူဘၣ်ဒါလၢအဝဲဒၣ်အကီၢ်ရ့ၣ်အပတီၢ်ဒီးအဝဲဒၣ် အသုးရ့ၣ်ခိၣ်စ့ၢ်ဒီးအဝဲဒၣ် အသုးရ့ၣ်ခိၣ်ခံသ့ၣ်တဖၣ်န့ၣ် ဟဲထီၣ်မၤဝဲဒၣ် တၢ်စံၣ်လီၤဝဲဒၣ်သုးတၢ်မၤလိအမူးအံၤန့ၣ်လီၤနီၤ. ဖဲတၢ် စံၣ်လီၤဝဲဒၣ်သုးတၢ်မၤလိအမူးန့ၣ် မ့ၢ်ဝဲဒၣ်လၢကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် အလ့ပံမးနီၤ အဝဲဒၣ် ဟ့ၣ်ထီၣ်တၢ်ယူးယီၣ်လၢအဝဲဒၣ်စ့ၢ်အနီၢ်တယၢ်လီၤနီၤ အနီၢ်တယၢ်လီၤဆီဒီးမၤစၢၤဒုၣ်ဒါသုးမီၤစိရိၤမးနီၤ အကစၢ် PDF သ့ၣ်နီၣ်တယၢ်လီၤနီၤ ဒီးပှၤ သုးဖိသ့ၣ်ဖိလၢအလီၤဝံၤလၢတၢ်ဒုးပူၤသ့ၣ်တဖၣ်န့ၣ် အဝဲသ့ၣ်နီၣ်ထီၣ်က့ၤဝဲဒီးမၤဝဲဒၣ် အတၢ်သ့ၣ်နီၣ်မးနီၤ မၤထီၣ်ဝဲဒၣ်တၢ်သ့ၣ်နီၣ်က့ဒီး အဝဲသ့ၣ်သ့ၣ်တဖၣ်န့ၣ် တဲလီၤဝဲဒၣ် မ့ၣ်ခိၣ်နီၤ ခီပညီကတိၤလီၤဝဲဒၣ်တၢ်ကတိၤ ဟ့ၣ်ဂံၢ်ဟ့ၣ်ဘါတၢ်ကတိၤလၢ ဘၣ်ဃးလၢထံဂ့ၢ်ကီၢ်ဂ့ၢ်တၢ်သ့ၣ်တဖၣ်န့ၣ် မ့ၢ်လၢအခိၣ်နၢ်သ့ၣ်တဖၣ်န့ၣ် ကတိၤလီၤဝဲဒၣ်န့ၣ် မ့ၢ်ဝဲဒၣ်လၢ ပှၤဟ့ၣ်တၢ်သိၣ်လိသ့ၣ်တဖၣ်န့ၣ် မ့ၢ်ဝဲဒၣ် ပကဖ နီၤ ပြည်သူ့ကာကွယ်ရေးတပ်ဖွဲ့ မးနီၤ PDF န့ၣ် ကွဲးဝဲဒၣ် မျိုးမျိုးန့ၣ် ကွဲး PDF ဘျီ ကွဲး ပကဖ ဘျီ အဝဲဒၣ်ဟ့ၣ်ဝဲတၢ်သိၣ်လိန့ၣ်န့ၣ်လီၤနီၤ. မ့မ့ၢ်လၢကမျၢၢ်တၢ်ဒီသဒၢ မ့ၢ်ဝဲလၢ NUG ပဒိၣ်မးနီၤ အဝဲသ့ၣ်န့ၣ် ဘၣ်ဃးလၢတၢ်ဒီသဒၢလီၤသးသ့ၣ်တဖၣ်န့ၣ် အဝဲဒၣ် အကျိၣ်အစ့လၢဘၣ်ဃးလၢ budget မးနီၤ လၢအန့ၢ်ဝဲသ့ၣ်တဖၣ်န့ၣ် အဝဲသ့ၣ်ပာ်ဃာ်ဝဲဒၣ်စ့ပာ်ဖှိၣ်ဒီး လၢကမျၢၢ်တၢ်ဒီသဒၢသုးမုၢ်ဒိၣ်အဂီၢ်န့ၣ် ထီထီၣ်န့ၢ်ဝဲတၢ်စုကဝဲၤအိၣ်ဒီးအဝဲဒၣ်အ project မးနီၤ ဒီးပှၤလၢအပာ်ဖှိၣ်မၤသကိး မၤသကိးဝဲဒၣ် မၤဟ့ၣ်လီၤတၢ်မၤစၢၤနီၤ မၤဘူၣ်လီၤဝဲသ့ၣ်တဖၣ်န့ၣ်နီၤ ခဲအံၤန့ၣ် အဝဲဒၣ်ဟ့ၣ်လီၤဝဲဒၣ် PDF ဖိသ့ၣ်တဖၣ်သုးတၢ်မၤလိန့ၣ် ခဲအံၤန့ၣ် အဆၢတတဲဘၣ်နီၤ အဝဲဒၣ်ဟ့ၣ်ဝဲသုးတၢ်မၤလိန့ၣ် အဆၢတတဲဘၣ်တဒူၣ်ဝံၤတဒူၣ်မးနီၤ ဆူမဲာ်ညါနာ်က့ ကဟ့ၣ်လီၤတၢ်မၤလိအိၣ်အဂီၢ်အိၣ်ဝဲဒ်န့ၣ်နီၤ ထုးထီၣ်လီၤဝဲတၢ်ကစီၣ်န့ၣ်လီၤနီၤ အဝဲန့ၣ်မကွ့ကီၢ်ဒိၣ် အဝဲဒၣ် PDF ဖိသ့ၣ်တဖၣ် မၤဝဲဒၣ်အသုးတၢ်မၤလိကံၣ်လီၤနီၤ NUG ပဒိၣ်ခိၣ်နၢ်သ့ၣ်တဖၣ်န့ၣ် ဟ့ၣ်ဂံၢ်ဘါဝဲ ဟဲဟ့ၣ်လီၤဝဲဒၣ်တၢ်စုကဝဲၤတၢ်ကစီၣ်ပာ်ဖျါတခါနီၤ ဒီးယကတဲဘၣ်ဖဲမဟါတနံၤ ဒုၣ်ဒါသုးမီၤစိရိၤတၢ်သံစရီနီၤ ဖဲန့ၣ်အိၣ်တဘျုးအဖိက့နီၤ မဟါတနံၤ စးထီၣ်ဝဲဒၣ် မန္တလေးကီၢ်ဒိၣ် သဘ့ၣ်က့နီၤ သဘ့ၣ်က့နီၤမ့ၢ်နီၤ ပှၤခးဒုၣ်ဒါသုးမီၤစိရိၤန့ၣ်လၢအဝဲဒၣ် လၢထံကျိပူၤနီၤ လၢ အ့ၣ်ယၣ်ဝတံၣ် လၢချင်းတွင်းထံကျိပူၤန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲ 16 ဂၤတၢ်လီၢ်တတီၤန့ၣ် မန္တလေးကီၢ်ဒိၣ်ဒီးယနီၤ လၢနထိက့ကီၢ်ဆၣ်ပူၤန့ၣ် သံဝဲသၢဂၤနီၤ မန္တလေး လၢမကွ့ကီၢ်ဒိၣ် စလင်းကီၢ်ဆၣ်ကိးပူၤန့ၣ် သံဝဲ 12 ဂၤ မကွ့ကီၢ်ဒိၣ်လၢယ့ၣ်စယိၤကီၢ်ဆၣ်ပူၤန့ၣ် သံဝဲခံဂၤနီၤ ကညီကီၢ်စဲၣ် ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်သုးက့ 5 လီၢ်ကဝီၤန့ၣ် တၢ်ကစီၣ်တဘိဒ်မးနီၤ မ့ၢ်တြီၤတၢ်ကစီၣ်န့ၣ် သံဝဲဒၣ်နွံဂၤ ဘၣ်ဒိဝဲနွံမး တၢ်ကစီၣ်တဘိနီၤ တဲပျးဘိလံနီၤ ဒီးစကဲၣ်ကီၢ်ဒိၣ်လၢထံယဲၢ်ကီၢ်ဆၣ်ကိးန့ၣ် သံဝဲခံဂၤနီၤ စကဲၣ်ကီၢ်ဒိၣ်လၢဘူၣ်တလ့ၣ်ကီၢ်ဆၣ်ပူၤန့ၣ် သံဝဲတဂၤ စကဲၣ်ကီၢ်ဒိၣ်လၢရွှေဘိုကီၢ်ဆၣ်ပူၤသံဝဲတဂၤ ယိၤဒိၣ်ကီၢ်စဲၣ်လၢဝဲဒၣ်နၢ်ခမ်းကီၢ်ဆၣ်ပူၤန့ၣ် သံဝဲတဂၤနီၤ ပကိကီၢ်ဒိၣ်လၢဖၠူကီၢ်ဆၣ်ပူၤန့ၣ် သံဝဲတဂၤ ချင်းကီၢ်ဆၣ်လၢတ့ၢ်တ့ၢ်ကီၢ်ဆၣ်ပူၤန့ၣ် အဝဲဟဲပာ်လီၤတၢ်စုကဝဲၤတဂၤနီၤ ဒုၣ်ဒါသုးမီၤစိရိၤနီၤ ခဲလၢာ်န့ၣ် မဟါတနံၤ အိၣ်ဝဲဒၣ် 47 ဂၤန့ၣ်လီၤနီၤ ဒီးအသံအီၤဒီးအပာ်လီၤတၢ်စုကဝဲၤတဂၤ ခဲလၢာ်ပာ်ဖှိၣ်န့ၣ် အိၣ် 47 ဂၤ မ့ၢ်ဝဲဒၣ်တၢ်ပၢဆှၢကရူၢ်လၢ ERO ဒီး PDF သ့ၣ်တဖၣ်န့ၣ် အတၢ်သံတၢ်ဘၣ်ဒိဝဲတဖၣ်ထံးတအိၣ်ဝဲနီတဂၤဘၣ်န့ၣ် ပာ်ဖျါတၢ်န့ၣ်လီၤနီၤ မ့ၢ်တၢ်ကစီၣ်လၢအမုာ်လီၤနီၤ မဟါတနံၤန့ၣ် အိၣ်ဝဲဒၣ် 47 ဂၤနီၤ ဒီးတၢ်ကစီၣ်တနံၤညါန့ၣ် အိၣ်ဝဲပှဲၤလီၤနီၤ စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆိးလၢကွၢ်မၤန့ၢ်အီၤကဲ ပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.